လၢဖးပိာ်ဘၣ်လါကဘၢၣ်လီၤ စဒိးစံယၤကဲစၢ်အဘျၢကယၤနီၣ်အဂၤ ဖျိစုစၢ်အဖုဂီၢ် KNU ပၢဆှၢလၢဝါ သုးမုၢ်ခိၣ်စိယဲလၢဝါ ဖျိစုခၣ်ဒီး ဖးပိာ်ခၣ်ရံၣ်ဘၣ် လါစိၤလါကဘၢၣ်လီၤနီၣ် သုးခီစၢ်ဒဲး KNLA စုကီၢ်သုးဒံးအကျါ စဒိးစံယၤကဲစၢ်အဘျၢ 122 ဘျၢနီၣ်အကၠီ လါစိၤလါ 4 သၢနီၣ် KNU မူတြီၢ်ခၣ်ရံၣ် ဘိးဘၣ်တ့ၢ်အဝဲစပြၢနီၣ်လီၤ. သုးခီစၢ်နီၣ် လၢဖးပိာ်ခၣ်ရံၣ်အီၤ ကဘၢယူဒဲးခွဲးခၣ်စူမ့ၢ်ဖီ 588 ဖျိးဂီၤ ဒြိဒဲးမ့ၢ်ဖီသးမွဲ ခွဲးခၣ်စူဒဲးကၠီပသ့ၣ်ယၤဘၣ်နီၣ်လီၤ. လံာ်စဒိးစံယၤအကၠီ သံခါကၠီ စမါလိာ်ကၠီဒဲး ယဲအီၤလၢနၢနၢ ဘၣ်ထဲးဘၣ်နဲၣ်နီၣ်အဂၤ စဘိးဘၣ်တ့ၢ်ယၤဖၢလီၤထၢဝဲနီၣ်လီၤ. စဒိးစံယၤအကၠီ သုးခီစၢ်သုးဖိအဂၤ 60 သံအီၤ ဘၣ်ထဲးဘၣ်နဲၣ် 19 ဂၤအသိး KNLA သုးဖိနွံဂၤသံ သၢဂၤဘၣ်ထဲးဘၣ်နဲၣ်နီၣ်အကၠီ ပသ့ၣ်ယၤဘၣ်ဒဲးနီၣ်လီၤ. မွဲစဘိးဘၣ်တ့ၢ်ယၤအဖၢကိၢ် သုးခီစၢ်နီၣ် ချဲမါစၢ်ထဲနၢမ့ၢ်အ့နီၣ်လီၤ. လါမ့ၤအဖၢအိၣ် စဒိးစံယၤကဲစၢ် 108 ဘျၢဂီၤ လံာ်ဖျီစဒိးစံယၤအကၠီ လၢဝဲဘူးဃိၣ်ဂၤ ဘၣ်ထဲးဘၣ်နဲၣ်နီၣ်အကၠီ ဖးပိာ်ခၣ်ရံၣ် စပြၢအသိးပသ့ၣ်ယၤဘၣ်နီၣ်လီၤ. လါယီၤနီၣ်ဘိ သုးခီစၢ်နီၣ် ကဘၢယူဒဲးဂဲၤခွဲးလၢစူ ပီၣ် 500 မ့ၢ်ဖီစၢ် 12 ဖျိးဂီၤ လါစိၤယီၤနီၣ် သုးခီစၢ်ဃိၣ်ဒီးမး လံာ်ဖျီစဒိးစံယၤအအါနီၣ်အဂၤ ပဒၣ်ဘၣ်နီၣ်လီၤ. စးနီၣ်အကၠီ လါစိၤ 20 သၢအိၣ် KNU ဘိးဘၣ်တ့ၢ်ယၤစပြၢနီၣ်ဘိ မၤန့ၢ်စီၤမၢဂီၤ 3 နံၣ်ဘျဲၣ်ယီၤ သုးခီစၢ် စဒိးစံယၤအကၠီ KNU ပၢဆှၢလၢဝဲဖၢ ဂဲၤအီၣ်ဒုးသး ဘၣ်ဆဲးဃဲးသိး စကးစဂဲၤပူၤအီၤအဂၤ ကခွၣ်ဘျဲၣ်ယိၤအဂၤ ပသ့ၣ်ယၤဘၣ်နီၣ်လီၤ.